ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဟါညါအံၤ ဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲ ศาลโลก เปิดฉากพิจารณาคดีเมียนมา ฆ่าล้างเผ่าพันธุ์ชาวโรฮิงญา အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢဟီၣ်ခိၣ်ဒီဖျၢၣ်အကွီၢ်မ့ၢ်န့ၣ်ဒီး အဝဲကစးထီၣ် ဟံးန့ၢ်ဝဲဒၣ်ပယီၤအတၢ်မၤသံလ့ၤတုၤလ့ၤတီၤဝဲ ပှၤရိဟင်ဂျာသ့ၣ်တဖၣ်န့ၣ် အတၢ်မူးတၢ်ရၤန့ၣ်လီၤ. အဝဲကဟံးန့ၢ်ဝံၤဘျီန့ၣ်ဒီး ကစးထီၣ်စံၣ်ညီၣ်ဝဲ ဘၣ်ဆၣ်သနာ်က့ဒီး အကဃုဝဲဒၣ်တၢ်ဆၢကတီၢ်န့ၣ် တဲဝဲယံာ် 3 နွံဃၣ်ဃၣ်ညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 12 တၢ 2026 ဖဲမုၢ်ဆါခီ 12 နၣ်ရံၣ် 57 မံးနံးဖဲအပူၤကွံာ်အံၤ တၢ်ကစီၣ်န့ၣ် အဝဲကွဲးဝဲဒၣ်အဆူမဲာ်ညါ တဲဝဲဒၣ်တၢ်မူးတၢ်ရၤတခါအံၤန့ၣ်ဒီး အဝဲကဘၣ်တၢ်စံၣ်ညီၣ်ကီတ့ဝဲဒၣ်လၢဟီၣ်ခိၣ်ဒီဖျၢၣ်ကွီၢ်မ့ၢ်အရူ ဒီးပကိးဝဲဒၣ်လၢ ICJ တၢ်ဂ့ၢ်တၢ်ကျိၤန့ၣ်ဒီး အဟဲဝဲဒၣ်အသးဒ်သိးဒီးပသ့ၣ်ညါအသိးလီၤ. ယတဲဂုာ်တမူတကိးလၢအပူၤကွံာ်တဘျုးဘျီလံ. ပှၤလၢအတၢၢ်ဝဲဒၣ်ပယီၤတဘျီညါအံၤ မ့ၢ်ဝဲဒၣ် Gambia အကီၢ် တဲဝဲဒၣ်လၢပယီၤန့ၣ် လုၢ်သ့ၣ်ခးပတာ်ဝဲဒၣ် ဟီၣ်ခိၣ်ဒီဖျၢၣ် အတၢ်မၤသံမၤဝီမၤလီၤတူာ်လီၤဆ့ပှၤနီၣ်ဂံၢ်နီၣ်ဒွးပှၤကလုာ် 1948 အတၢ်နဲၣ်လီၤတဲဝဲဒၣ်. ဘၣ်မနုၤအဃိသတးလဲၣ် ဖဲ 2017 န့ၣ် ပယီၤသုးအၢသီတဖုန့ၣ်ဒီး မၤသံဝဲဒၣ် နီၣ်စံၣ်ဝဲဒၣ် မၤအၢမၤနးဝဲဒၣ်ပှၤရိဟင်ဂျာသ့ၣ်တဖၣ်အံၤန့ၣ် တဲဝဲ. အဃိသတးဒီးန့ၣ်ဒီး တဲဝဲတၢ်မူးတၢ်ရၤတခါအံၤန့ၣ် ကဘၣ်တၢ်ဟံးထီၣ်စံၣ်ညီၣ်ကီတ့ဝဲဒၣ်ခဲလၢာ် ကသူဝဲတၢ်ဆၢကတီၢ် 3 နွံ တနံၤညါအံၤမ့ၢ်ဝဲဒၣ်အတိခိၣ်ကတၢၢ်တနံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးလၢပယီၤသုးသ့ၣ်တဖၣ် ဒီးအဝဲပှၤလၢအဘါဗုဒ္ဓသ့ၣ်တဖၣ်အကွဲးဝဲဒၣ်စံးကန့ၣ် ကွဲးဝဲဒၣ်လၢ เหตุการณ์รุนแรงโดยกองทัพเมียนมาและกลุ่มติดอาวุธชาวพุทธ ပှၤလၢအစိာ်တၢ်စုကဝဲၤဗုဒ္ဓ ဒီးပယီၤသုးသ့ၣ်တဖၣ် အသုဝဲပာ်ဖှိၣ်လီၤဝဲဒၣ်အသးတဲဝဲ ဝံၤဘျီန့ၣ်ဒီးလူၤမၤဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် အၢအၢသီသီ အဃိသတးဒီးအဝဲသ့ၣ်တဖၣ်န့ၣ်ဒီး ဘၣ်စံၣ်ဝဲဒၣ်အဂၤတဘျုးကလီညါ ဟးထီၣ်ကွံာ်ဝဲဒၣ်လၢအဝဲအသုဝဲသ့ၣ်တဖၣ်အတၢ်လီၢ်တၢ်ကျဲ လၢရခၢၣ်အကီၢ်ပူၤ ဘၣ်လဲၤစံၣ်ဝဲဒၣ်လၢ Bangladesh အကီၢ် အဃိသတးဒီးန့ၣ်ဒီး တဲဝဲဒၣ်တၢ်အုၣ်သးန့ၣ်ဒုးအိၣ်ဒီဒူၣ်ဒီထၢညါ တၢ်ဂီၤတၢ်ဖီၣ်ဧါ တၢ်ဂီၤမူဧါ တဲဝဲဒၣ် အဃိန့ၣ်ဒီး ကဲထီၣ်မးတၢ်ဂ့ၢ်တၢ်ကျိၤတခါလၢ လီၤသူၣ်အုးသးကးဒိၣ်မး ပှၤလၢအထံၣ်ဘၣ်တၢ်သ့ၣ်တဖၣ် ပှၤဖိဒံဖိသၣ်သ့ၣ်တဖၣ်ဒီး ပှၤဒွဲၣ်အူမူဒံးအီၤအိၣ်က့ၤ, ပှၤမၤတရီတပါအီၤဒီးအိၣ်က့ၤ, ပှၤမၤသံအီၤကလုာ်ကလုာ်လီၤ. ဖဲန့ၣ်န့ၣ်ဒီး တဲဝဲဒၣ်ပှၤရိဟင်ဂျာန့ၣ် ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲန့ၣ် အဂၤတကကွဲၢ်တကလီၢ်ဒီးနွံကလး ကဲခါခါအံၤန့ၣ်ဒီး သုဝဲသ့ၣ်တဖၣ်န့ၣ်ဒီး ဘၣ်လဲၤစံၣ်အိၣ်ဝဲဒၣ်လၢ Bangladesh အကီၢ်လၢဒဲကဝီၤ ဝ့ၢ်တဖျၢၣ်ကိးဝဲဒၣ်မံၤလၢ Cox's Bazar လၢတၢ်လီၢ်န့ၣ် အ acre 8000 အပူၤတဲဝဲဒၣ်, acre 8000 န့ၣ် ပှၤကညီ တဘျုးကလီညါ ဘၣ်လဲၤအိၣ်ကတံာ်ကနိၣ်ဝဲဒၣ်ဖဲန့ၣ်န့ၣ်လီၤ. ပှၤရိဟင်ဂျာမုၣ်ပှၢ်တဂၤ အမံၤဝဲဒၣ်လၢ Jennifer Begum အဝဲသးအိၣ် 37 နံၣ်ဒီး အဖိခံဂၤလံတဲဝဲ အဝဲမ့ၢ်ဝဲပှၤ စံၣ်မှံဟးဖျိးတဂၤလၢဘၣ်လဲၤအိၣ်ဝဲဒၣ်လၢ Cox's Bazar န့ၣ် အဝဲပာ်ဖျါထီၣ်ဝဲဒၣ်ဒီး AFP အတၢ်ကစီၣ်န့ၣ်ဒီး တဲဝဲဒၣ်လၢသးနးသပှၢ်ပှၢ် လၢတၢ်ကီတၢ်ခဲလၢသးတူၢ်ဘၣ်အီၤသ့ၣ်တဖၣ်န့ၣ် အဘူးအလဲ အသူၣ်အသၣ်ကဖျါထီၣ်က့ၤဝဲဒၣ်လၢတၢ်စံၣ်ညီၣ်ကီတ့လၢတၢ်တဘျီညါအံၤန့ၣ်လီၤ. အဲၣ်ဒိးထံၣ်ဝဲဒၣ်လၢတၢ်စံၣ်ညီၣ်သ့ၣ်တဖၣ်န့ၣ်ဒီး ကကဲထီၣ်ပာ်ထီၣ်ကဘၣ်အသးကကန့ၣ်မး ဘၣ်မနုၤအဃိသတးလၢတၢ်တူၢ်ဘၣ်သ့ၣ်တဖၣ်န့ၣ်ဒီး သးနးလၢအဘူးအလဲန့ၣ် ကကဲထီၣ်က့ၤဝဲဒၣ်လၢတၢ်စံၣ်ညီၣ်တဘျီညါအံၤ တဲဝဲဒၣ်ပလိၣ်ဘၣ်တၢ်တီတၢ်လိၤ ဒီးပလိၣ်ဘၣ်ထဲတၢ်မုာ်တၢ်ခုၣ်ဒီးတၢ်တီတၢ်လိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ จุดเริ่มต้นของคดี และการโต้แย้งจากอดีตผู้นำประเทศแกมเบีย ซึ่งเป็นรัฐมุสลิมในแอฟริกาตะวันตก เป เป็นผู้ริเริ่มยื่นฟ้องต่อศาลโลกในปี 2019 တၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ် Gambia န့ၣ် အဝဲမ့ၢ်ဝဲဒၣ်ထံကီၢ် Muslim တဘ့ၣ် အဝဲတၢၢ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ် ဖဲ 2019 ဘၣ်ဃးဒီးပယီၤသုးအတၢ်မၤလ့ၤတုၤလ့ၤတီၤတခါအံၤန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်လၢ မ့ၢ်ဝဲဒၣ်တၢ်မၤသံမၤဝီ လၢတအိၣ်ဒီးတၢ်သူၣ်ကညီၤတၢ်သးကညီၤဘၣ်, လၢတအိၣ်ဒီးတၢ်ဒိသူၣ်ဒိသးဘၣ်, ဒီးကမၣ်စ့ၢ်ကီးဝဲဒၣ်ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီန့ၣ်လီၤ. ဒီးဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်လၢ တၢ်မူးတၢ်ရၤသီသီခါန့ၣ် အဝဲ ဒေါ်အောင်ဆန်းစုကြည် ဖဲန့ၣ်ခါန့ၣ်ဒုး အဝဲအိၣ်ဒံးလၢအလီၢ်အလၤဒံးလီၤ. ဒီးအဝဲမ့ၢ်စ့ၢ်ကီးဝဲဒၣ် Nobel ခိၣ်ဖးအကစၢ်တဂၤ, အဝဲလဲၤကတိၤဃဲၣ်လီၤပှၤရှဲက့ၤဝဲဒၣ်တၢ်ဂ့ၢ်ကီတခါအံၤန့ၣ်လၢ Hague လၢ Netherlands အကီၢ်လၢအနီၢ်ကစၢ်လီၤ. အဝဲသမၢဝဲဒၣ် Gambia အတၢ်တၢၢ်အီၤသ့ၣ်တဖၣ်န့ၣ် ဒီးအဝဲဒၣ်စံးဝဲဒၣ်လၢ Gambia အတၢ်အုၣ်သးသ့ၣ်တဖၣ်န့ၣ် တလၢပှဲၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢတၢ်လၢအကဲထီၣ်ဝဲဒၣ်အသးလၢရခၢၣ်အကီၢ် လၢဆၢကတီၢ်ဖဲန့ၣ်အခါန့ၣ် တဲဝဲတမ့ၢ်တၢ်မၤသံလ့ၤတုၤလ့ၤတီၤပှၤ Rohingya ဘၣ်. မ့ၢ်ဒၣ်တၢ်သဘံၣ်သဘုၣ်လၢအကဲထီၣ်ဝဲဒၣ်အသး လၢဟဲသးခီဖျိလၢတဲဝဲဒၣ်ပှၤစိာ်တၢ်စုကဝဲၤ ဖဲန့ၣ်န့ၣ် လၢအမ့ၢ်ပှၤ Rohingya သ့ၣ်တဖၣ်န့ၣ်ဒီး အတၢ်သဘံၣ်သဘုၣ်ကဲထီၣ်ဒီးပှၤဘၣ်မူဘၣ်ဒါ လၢလီၢ်ကဝီၤဖဲန့ၣ်တၢ်လီၤ တဲဝဲဒၣ်. အခီပညီန့ၣ် အဲၣ်ဒိးစံးဝဲဒၣ်လၢ Rohingya သနာ်က့ အဝဲအိၣ်ဒီးတၢ်စုကဝဲၤစ့ၢ်ကီး, အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ထီဒါဝဲဒၣ်ပယီၤသုး လၢအဟူးဂဲၤဖဲန့ၣ် အဃိသတးဒီးန့ၣ်ဒီး တၢ်ဘၣ်သဂၢၢ်ကဲထီၣ်ဝဲဒၣ်အသးန့ၣ် လၢခံခီခံကပၤလၢအဘၢၣ်စၢၤ, အဝဲန့ၣ် ဒေါ်အောင်ဆန်းစုကြည် န့ၣ် လဲၤဃဲၣ်လီၤဘှါရှဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကကန့ၣ် ခီဖျိလၢတၢ်ဘၣ်သဂၢၢ်ကဲထီၣ်အသိးန့ၣ်ဒီး တဲဝဲဒၣ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးကဲထီၣ် ဒီးတၢ်သုးလီၢ်သုးကျဲကဲထီၣ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ် တုၤမ့ၢ်လၢ 2019 ဘၣ်တၢ်လိာ်ဘၢလိာ်ကွီၢ်ပယီၤတဘျီန့ၣ်ဒီး လၢ 2020 ခီန့ၣ် ဟီၣ်ခိၣ်ဒီဖျၢၣ်န့ၣ် အဝဲအကွီၢ်မ့ၣ်, ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ်ဒီး အဝဲထုးထီၣ်ဝဲဒၣ်တၢ်ကလုၢ် လၢကဘၣ်ဒီသဒၢ ဟ့ၣ်ဝဲဒၣ်ပယီၤမး ကဘၣ်ဒီသဒၢဝဲဒၣ် တၢ်မၤလ့ၤတုၤလ့ၤတီၤ ပှၤဆွံၣ်ပှၤမျိုး ဒ် ဟ့ၣ်ဝဲဒၣ်ပယီၤ လၢကဘၣ်ဒီသဒၢဝဲဒၣ်တၢ်မၤလ့ၤတုၤလ့ၤတီၤဆွံၣ်မျိုး ဒ်အံၤသုတကဲထီၣ်လၢၤတဂ့ၤ တဲဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢ 2022 ဘျီန့ၣ် ပထံၣ်ဘၣ်လၢ အမဲရကၤသနာ်က့ အဝဲနုာ်လီၤဃိထံတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢအခီၣ်ထံးလံ. ဖဲ 2020 န့ၣ်ဒီး အမဲရကၤအတၢ်နုာ်လီၤဃိထံသ့ၣ်တဖၣ်အံၤန့ၣ် အဆၢဖျါထီၣ်နၤဧၢ, ဖျါထီၣ်ဝဲဒၣ်လၢတဲဝဲအဝဲအံၤ တမ့ၢ်တၢ်ဘံဘူ တမ့ၢ်တၢ်ဘၣ်ဂ့ၤဂူာ်လၢပှၤ Rohingya စိာ်တၢ်စုကဝဲၤဒီးပယီၤသုးအဘၢၣ်စၢၤဘၣ် တဲဝဲ, အဝဲအံၤမ့ၢ်တၢ်မၤသံလ့ၤတုၤလ့ၤတီၤနီၢ်ကီၢ်န့ၣ်လီၤ. အမဲရကၤန့ၣ်ဒီး အဝဲ အတၢ်ဃိထံန့ၣ်ဒီး ဖျါထီၣ်ဝဲဒၣ်ကကန့ၣ် အလဲလိာ်လီၤဝဲဒၣ်အသးဒီး UN သနာ်က့ အဝဲအိၣ်ဒီးအတၢ်မၤနီၣ်မၤဃါဖျါ အဆၢန့ၣ်ဖျါဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ကကအံၤ တၢ်စံၣ်ညီၣ်ပီတ့တဘျီညါအံၤန့ၣ်မး ခီပညီ 12 သီလါ January အံၤန့ၣ် ကဘၣ်တၢ်ဟံးန့ၢ်ဝဲဒၣ်ပယီၤ အတၢ်မူးတၢ်ရၤတခါန့ၣ် စံၣ်ညီၣ်အီၤ ကသူဝဲဒၣ်တၢ်ဆၢကတီၢ်န့ၣ် တုၤဝဲဒၣ်လၢ လါတဘ့ၣ်ညါအံၤလၢာ် လါ January အသီ 30 န့ၣ်လီၤ. 12 သီတုၤဝဲဒၣ်လၢအသီ 30 ဒီးဖဲန့ၣ်အခါန့ၣ်ဒီး ယဆိကမိၣ်သး ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ်ဒုးက အတၢ်စံၣ်ညီၣ်လၢအသးပူၤဒုးကအိၣ်လံမး ယဆိကမိၣ်သး အတၢ်အုၣ်သးမနုၤမတၤန့ၣ်ဒီးကလၢပှဲၤလံ. အဃိန့ၣ်ဒီး တၢ်မ့ၢ်တၢ်ဃီန့ၣ် တၢ်လၢတၢ်ကါအံၤမ့ၢ်ဂီၤ ကဘၣ်သူတၢ်ဆၢကတီၢ်မး ကဘၣ်နဲၣ်ပၠးဝဲဒၣ်ပယီၤန့ၣ် အတၢ်ကမၣ်အိၣ်ကလဲၣ်ကလဲၣ်ကလဲၣ် ကဘၣ်ဖးဖျါထီၣ်ဝဲဒၣ်လီၤတံၢ်လီၤဆဲး မုၢ်နံၤမုၢ်သီအဝဲန့ၣ် မၤသံဘၣ်မတၤလဲၣ်ကကန့ၣ်မး ကသူဝဲဒၣ်တၢ်ဆၢကတီၢ်ဖးယံၤဖးထီတုၤဝဲဒၣ်လၢလါတဘ့ၣ်ညါအံၤ အသီ 30 န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်လၢ แม้ว่าศาลโลกจะไม่มีกลไกบังคับคดีโดยตรง တဲဝဲဒၣ်လၢအနီၢ်ကီၢ်န့ၣ်ဒုး ဟီၣ်ခိၣ်ဒီဖျၢၣ်ဟ့ၣ်တၢ်ဒိးမ့ၢ်စံၣ်ညီၣ်ဘၣ်ဖုးဝဲဒၣ်ပယီၤ အတၢ်ကမၣ်နီၢ်နီၢ်ကီၢ်ကီၢ်သနာ်က့ တဲဝဲဒၣ် ဟီၣ်ခိၣ်ဒီဖျၢၣ်န့ၣ်ဒီး တအိၣ်ဒီးတၢ်စိတၢ်ကမီၤ လိၤလိၤလၢကဘၣ်ဘှီဘၣ်ဃးလိၤက့ၤပယီၤကန့ၣ်ကန့ၣ်န့ၣ် မၤဝဲဒၣ်တန့ၢ်စ့ၢ်ကီးဘၣ်. အိၣ်ဒၣ်တၢ်လၢအခီပညီမ့ၢ်စံၣ်ညီၣ်ဝဲဒၣ်လၢကဲထီၣ်ပယီၤအတၢ်ကမၣ်နီၢ်ကီၢ်န့ၣ်ဒီး တၢ်လၢဟီၣ်ခိၣ်ဒီဖျၢၣ်မၤဝဲဒၣ်သ့န့ၣ် တဲဝဲဒၣ်လၢ ကကဲက့ၤဝဲဒၣ်တၢ်ဆီၣ်သနံးဒိၣ်ဒိၣ်မုၢ်မုၢ်တခါဆူပယီၤသုးပဒိၣ်တဖုအံၤအအိၣ်. အခီပညီန့ၣ်ဒီး ပယီၤသုးပဒိၣ်တဖုအံၤ မ့ၢ်ဟူးမ့ၢ်ဂဲၤလၢဟီၣ်ခိၣ်ဒီဖျၢၣ်န့ၣ် ပကတဲတ့ၢ်မးလၢပှၤကဂံၤဂုၤပှၤခိၣ်လီၤမး, ဟဲသးခီဖျိလၢအဝဲမ့ၢ်ပှၤလၢအိၣ်ဒီးတၢ်သံၣ်သူမီၤကျၢ်လံ, တမ့ၢ်ပှၤလၢအဂ့ၤဝါကပီၤလီၤကၠီၤလၢၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် สำหรับการไต่สวนรอบนี้ นางอองซานซูจี จะไม่ปรากฏตัว ဒီးလီၤတံၢ်လီၤ တဲဝဲဒၣ်လၢတၢ်စံၣ်ညီၣ်တဘျီညါန့ၣ်ဒုး မ့မ့ၢ်လၢ ဒေါ်အောင်ဆန်းစုကြည် ဒုး ဘၣ်တဘၣ် အဝဲတလဲၤဆ့ၣ်နီၤဘၣ်လၢလီၢ်ပစိာ် ဒ်သိးဒီးကဃဲၣ်လီၤစၢၤဝဲဒၣ် သုးပဒိၣ်တဖုအံၤအတၢ်ဂ့ၢ်ကီလၢၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ဘၣ်တၢ်ဖီၣ်အီၤလၢနံၣ် 2021 လံ, ဒီးအတၢ်ကမၣ်န့ၣ်ဒုးတၢ် ပယီၤသုးဟ့ၣ်အီၤဖးထီဖးယွဲၢ်နံၣ် 30 ဘျဲၣ်န့ၣ် အဃိန့ၣ်ဒီး တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤအလၢအဂၤတကပၤ ဖဲအပူၤကွံာ်သနာ်က့ တဲဝဲဒၣ်လၢ Argentina သနာ်က့န့ၣ်ဒီး အဝဲလိာ်ဘၢလိာ်ကွီၢ်ဝဲဒၣ် မင်းအောင်လှိုင် လၢတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ อาชญากรรมต่อมนุษยชาติ မ့ၢ်တၢ်မၤလ့ၤတုၤလ့ၤတီၤပှၤဟီၣ်ခိၣ်ဖိ အကလုာ်ဒူၣ်စ့ၢ်ကီး အဆွေအမျိုးစ့ၢ်ကီး အဃိသတးဒီးန့ၣ်ဒီး တဲဝဲဒၣ် အဝဲအံၤကဲထီၣ်ဝဲဒၣ်တၢ်မူးတၢ်ရၤတခါလၢ Argentina အကီၢ်, အဃိသတးဒီးန့ၣ်ဒီး ယဆိကမိၣ် မင်းအောင်လှိုင် လီၤလီၤဆဲးဒုး မ့ၢ်ဘၣ်လဲၤဝဲဒၣ်လၢ Argentina ဒုး လဲၤဝဲဒၣ်တဘူၣ်ဘၣ်, တၢ်အတၢ်အဝဲအပှၤစံၣ်ညီၣ်အိၣ်ဖဲန့ၣ်မး, အဃိသတးဒီးန့ၣ်ဒီး အဝဲအံၤန့ၣ် တဲဝဲဒၣ်လၢ รวมถึงคดีที่ดำเนินการในประเทศอาร์เจนตินาภายใต้หลักสากลอีกด้วย လၢ Argentina ကီၢ်သနာ်က့ တဲဝဲဒၣ်တၢ်စံၣ်ညီၣ်တဘျီညါအံၤန့ၣ် ဒုးသ့ၣ်ညါစ့ၢ်ကီးဝဲဒၣ်ဟီၣ်ခိၣ်ဒီဖျၢၣ်, အဃိသတးဒီးန့ၣ် မင်းအောင်လှိုင် မ့ၢ်လဲၤဘၣ်ဖုးလၢန့ၣ်ဒီး ကဘၣ်တၢ်ဖီၣ်တၢ်စၢၤအီၤစ့ၢ်ကီးန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်မူးတၢ်ရၤလၢ မင်းအောင်လှိုင် ဒိးန့ၢ်ဘၣ်ဝဲဒၣ်တခါ လၢ Argentina အကီၢ်စ့ၢ်ကီးန့ၣ်လီၤ. မ့ၢ်န့ၢ်ကဒီးဝဲဒၣ်လၢ အဝဲ ICJ အတၢ်စံၣ်ညီၣ်လၢအဝဲမၤလ့ၤတုၤလ့ၤတီၤဝဲဒၣ်ပှၤ Rohingya ဒီး အခီပညီအတၢ်ကမၣ်န့ၣ် ကကဲထီၣ်ဝဲဒၣ်ခံမျိုး, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ မ့မ့ၢ်နာ်က့ပယီၤတၢ်ကမၣ်ဒ်သိးဒီးတၢ်ကစီၣ်ကွဲးဝဲဒၣ်န့ၣ်ဒုး တမ့ၢ်လၢမၤပယီၤအဝဲအခိၣ်အနၢ်သ့ၣ်တဖၣ်အံၤ တၢ်သ့နီတမံၤဘၣ်. တမံၤဂ့ၤတလၢ်ဂ့ၤဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်န့ၣ် မၤတသ့နီတမံၤဘၣ်. ဘၣ်ဆၣ်နာ်က့ဒီး ပယီၤဒုးကဒိးန့ၢ်ဘၣ်တၢ်ဆီၣ်သနံး ဒိၣ်ဒိၣ်မုၢ်မုၢ်လၢဟီၣ်ခိၣ်ဒီတဖျၢၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.